ဟါလၢအဂ့ၤ ဟါလၢအဂ့ၤ တဘျီကဒီး ဒီပုၢ်ဝဲၢ်ကညီဖိ ကိးဒံကိးဂၤ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ တနံၤညါ 11 သီ January ဒီးမ့ၢ်ဝဲဒၣ်တၢ်ဃုထၢ ခိၣ်နၢ်တၢ်ဂုၤထီၣ်သီထီၣ်အကရူၢ်နဲၣ်ရွဲၣ်ဒီး တသဝီတဖျၢၣ်တဂၤနီၤ ယတဲမုၢ်ကီၢ်ဝံၤတဘျီလံ. တကၠိဖိယကဘၣ်လဲၤလီၤကွၢ်စ့ၢ်ကီး ကဲပှၤကွၢ်ဟုၣ်ကွၢ်စူၣ်တၢ်နၤဧၢ တဲဝဲဒၣ်နီၤ ผู้สังเกตการณ์ တဲဝဲဒၣ် ပှၤကွၢ်ဟုၣ်ကွၢ်စူၣ်တၢ် မ့ၢ်တၢ်ကမူၤတၢ်ကမၣ် ကအိၣ်တမံၤမံၤဧါ တအိၣ်ဘၣ်ဒီး ပှၤကညီကျါတအိၣ်ဘၣ် ပှၤတတၢၢ်လိာ်သးဘၣ်. မ့ၢ်တဟါညါအံၤလၢယိၤအဝ့ၢ် အခူအဝ့ၢ် တၢ်ကီၢ်ကၠီၣ်တဲၣ်ဒီတဘ့ၣ်ညါန့ၣ် တၢ်တၢၢ်လိာ်သးဒုးကအိၣ်ဒၣ်ဃီ တဘျုးကမံၤ တဘျုးကပၤ. မ့ၢ်ကညီဖိကျါနၤနၢၤဒီး okay နၢၤဒီးနၢၤ ဘၣ်တူၢ် ပှၤလၢစိဒီးတူၢ်စိ ယန့ၣ် အဂ့ၤတဘိက့ၤ တၢ်အဲၣ်တၢ်ကွံအါတက့ၢ်. ပိာ်ထွဲထီၣ်ခံဒီးတၢ်ကစီၣ်တခါအံၤန့ၣ် တဲဝဲဒၣ်လၢကၠီၣ်တဲၣ်ကျိာ်ကၠီအံၤ ပာ်လီၤဝဲဖဲ မုၢ်ဃ့ၢ်လီၤ 2 နၣ်ရံၣ်နီၤ တနံၤညါအံၤ တဟါညါအံၤ เลือกตั้งနီၤ เลือกตั้งท้องถิ่น เมืองคอนเดือดနီၤ กาบัตรผิด ฉีกบัตรเลือกตั้ง စံးဝဲဒၣ် လၢဝ့ၢ်ခီ လၢภาคใต้တကပၤန့ၣ်အီၤ လၢ นครศรีธรรมราช တၢ်လီၢ်တၢ်ကျဲတတီၤ ဒီးအခိၣ်တီန့ၣ် ကွဲးဝဲဒၣ်လၢ ကွဲးဝဲဒၣ်ကမၣ်နီၤ တၢ် အလံာ်န့ၣ် လဲၤမး လၢနကဝိးန့ၣ်အိၣ်ခံဘ့ၣ်, အိၣ်ဝဲကရူၢ်နဲၣ်ရွဲၣ်တဘ့ၣ် ဒီးအမ့ၢ်ဘၢၣ်တဘ့ၣ် အဝဲဒၣ်လဲၤကွဲးဝဲဒၣ်တၢ်ကမၣ်ယလဲၣ် မ့ၢ်ပှၤမ့ၢ်အဘၣ်ဂီၢ်ထီၣ်ဃီ မ့ၢ်အမူၤသံးဧါ မ့ၢ်အသးတနီၤတလၢ ဘၣ်ဆၣ်မ့ၢ်ပှၤလၢအလီၤတပြၢတၢ်စ့ၢ်ကီးတဲဝဲဒၣ်နီၤ, မ့ၢ်ပှၤလၢအလီၤခီၣ်ယွ့အသးလၢတနံၤညါအံၤလၢတၢ်ဃုထၢစ့ၢ်ကီး အဝဲဒၣ်မံၤဝဲဒၣ်လၢ สันติ န့ၢ်ထီၣ်ဝဲဒၣ်လဲၤမးခံဘ့ၣ် အလါတဘ့ၣ်ဒီးအဘီတဘ့ၣ် ဝၣ်ဃီၤဝဲဒၣ်လၢတၢ်ဒီသဒၢလီၤ ဒ်သိးလၢတဒုးထံၣ်ပှၤနီတဂၤဘၣ် ကွဲးဝဲဒၣ် ကကွဲးလီၤနီၢ်ကစၢ်သးဘၣ်ဒီး တၢ်လဲၤဘၣ်လၢပှၤဂၤတၢ်တဘ့ၣ်တကွၢ်ဟုၣ်ဝဲဘၣ်, လဲၤဘၣ်လၢပှၤဂၤအကနါတကဆူး, လဲၤဘၣ်လၢပှၤဂၤအမံၤတကဆူး, တၢ်ယၤန့ၣ်မ့ၢ်နသးတနီၤယီၤ, မ့မ့ၢ်လၢတၢ်လဲၤခီဖျိမ့ၢ်အိၣ်နကိညါက့ၤ, မ့ၢ်နလီၤတၢ်သီသီတဘျီန့ၣ် ပှၤ ယဲဒၣ်ယလဲၤဆွံက့ၤ ယကစၢ်န့ၣ်မးန့ၣ် ယဆွံဘူၣ်တဘၣ်ဘၣ်ဟီ, ယဘၣ်စးထံက့ၤပှၤညီ တၢ်န့ၣ် သူၣ်တနီၤသးတနီၤအိၣ်ဒီးတၢ်မုၢ်လၢ်တိာ်ပာ်ကန့ၣ် ဒီးတၢ်ကမၣ်န့ၣ် တၢ်ကစီၣ်ကွဲးဝဲဒၣ်နီၤ တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဝဲဒၣ်လၢ တဲဝဲဒၣ်မူဟိ ရပ်ကွက် 6 လၢ หนองหงส์ ตำบลနီၤ ကရူၢ်หนองหงส์ อำเภอทุ่งสง จังหวัดนครศรีธรรมราช ဒီးဖဲန့ၣ်န့ၣ် အဝဲဒၣ်ကွဲးဝဲကမၣ်ဘျီ လဲၤကတိၤသကိးတၢ်ဒီး ပှၤဘၣ်မူဘၣ်ဒါလၢအအိၣ်လၢ တၢ်ခီၣ်ယွဲအလီၢ်လၢကကွၢ်ထံကွၢ်ဆးတၢ်အိၣ်တၢ်ဆိးလီၢ်ဒီး မ့ၢ်လံဒီး ကပၢၤဃာ်တၢ်ဘံၣ်တၢ်ဘၢအိၣ်ဒီးပၢၤကီၢ်ဒီးသုးခဲလၢာ်လီၤ. နာ်က့အိၣ်တတီၤတဂၤလီၤ. သုးမ့ၢ်ပာ် ပၢၤကီၢ်တပာ်ဘၣ်, ပၢၤကီၢ်မ့ၢ်ပာ် သုးတပာ်ဘၣ်, တဂၤတဂၤလီၤ. ဒီးကွၢ် ကီၢ်ကၠီၣ်တဲၣ်ဒီတဘ့ၣ်ညါ တၢ်မၤသးဒ်န့ၣ် မ့မ့ၢ်ဒ်သိးလၢ ဖးတၢ်တကပၤနီၤ လီၤလၢကွၢ်တိၢ်မဲၢ်ခံတကပၤန့ၣ် တၢ် သုးကဘၣ်ဂၢၤဘၣ်မတၤဒ်လဲၣ်, တၢ်ဒုးပိထီၣ်တၢ်ခးသံခးဝီ မၤသံမၤဝီသးအိၣ်အါ, မ့မ့ၢ်ဒ်သိးလၢပအိၣ်န့ၣ်တလိၣ်ဘၣ်. တနံၤညါယလဲၤကွၢ်ပၢၤကီၢ်မးတဟဲနီတဂၤဘၣ်. အိၣ်ဝဲဒၣ် တၢ်ဒီသဒၢဒူသဝီ အပှၤဘၣ်မူဘၣ်ဒါဒီးသဝီသးပှၢ်ပှဲၤန့ၣ်လီၤ. ဒီးကါဃၢၤဒၣ်လၢပှၤကွဲးလံာ်ကွဲးလဲသ့ၣ်တဖၣ် ဒီးတၢ်ကစီၣ်န့ၣ် တဲဝဲဒၣ်တၢ်ဃ့ကဒီးဝဲလၢသီခံဘ့ၣ်ဒီး တၢ်ကွဲးကမၣ်ဒီး ကကွဲးအတၢ်ဒီးကွဲးဘၣ်လၢန့ၣ်တဘ့ၣ်, လၢနဲၣ်ရွဲၣ်တၢ်ဘ့ၣ်ဒီးဆွံတဘၣ်, ဆွံလဲၤဘၣ်လၢအကစၢ်တၢ်, အကစၢ်တၢ်ဘ့ၣ်လဲၤဆွံ လဲၤရၤဝဲဒၣ်လၢနဲၣ်ရွဲၣ်တၢ်, တၢ်ဒ်န့ၣ်လီၤ. အဝဲဒၣ်တအဲၣ်ဝဲဘၣ်နၤ, တဲဝဲဒၣ်ဝံသးစူၤ ယကွဲးတၢ်အံၤကမၣ်, ဘၣ်ဆၣ်သနာ်က့ ပှၤဘၣ်မူဘၣ်ဒါအခိၣ်ဖဲတၢ်လီၢ်ဖဲန့ၣ် တအဲၣ်ဝဲဘၣ်နၤဧၢ, တဲဝဲဒၣ်တဂၤန့ၣ် န့ၢ်တဘျီလီၤ. ဘၣ်မတၤဒ်လဲၣ် ကကမၣ်ဝဲတၢ်သိၣ်တၢ်သီတၢ်ဘျၢ, အဝဲသးထီၣ်တၢ်ဘျီ ပဖှီညါကွံာ်ဝဲဒၣ် အလဲၤမၤ vote ခံဘ့ၣ်လၢာ် လၢပှၤမဲာ်ညါန့ၣ် တပျၢ်နၢ်ဃီန့ၣ် ပှၤခိၣ်ပှၤနၢ်ကိးဝဲဖီအီနီၤ, ပှၤပၢၤလီၢ်ဆ့ၣ်နီၤ တၢ်ဒိၣ်ပှၤပၢၤလီၢ်ဆ့ၣ်နီၤဖဲတၢ်ဃုထၢတဘျီညါန့ၣ် မၢဝဲဒၣ်ပၢၤကီၢ်ကလၢၢ်ထီၣ်အီၤဒီးဆှၢအီၤလၢပၢၤကီၢ်အရူန့ၣ်လီၤ, အရူန့ၣ်လီၤ. အဝဲန့ၣ်တၢ်ကမၣ်ဝဲန့ၣ်ဒုး ဝံသးစူၤ, တၢ်ကမၣ်ဝဲန့ၣ်ဒုးသ့ၣ်ညါ ဒီးတဘၣ်ဘၣ်ဘျီန့ၣ် ဝံၤဒီးဆွံလီၤဃီ, တၢ်နတဘၣ်ဘၣ် နကစၢ်လီၤ, နဝိးလီၤက့ၤနသးတဘၣ်ဘၣ်ဘျီဒီး နဘၣ်အၢၣ်လီၤလၢနဝိးန့ၢ်ပှၤကါဃၢၤဒီးကဂ့ၤဝဲ, အဝဲဒၣ်န့ၣ် ကတိၤအါကတိၤစှၤတၢ်ဃ့ဝဲလၢအသီ ပှၤတဟ့ၣ်အီၤဘၣ် ဖှီညါဝဲ, အဝဲဒၣ်န့ၣ် ယဆိကမိၣ်သးလၢအတၢ်ကမၣ်ကဖးဒိၣ်မး, ကဘၣ်ထီၣ်ရူထီၣ်တ့ဒီး အန့ၣ်ကဲဘၣ် ဘၣ်ဆၣ် တၢ်ဂုၤထီၣ်သီထီၣ်အမ့ၢ်ဘၣ်ဒီး ယဆိကမိၣ်သးပှၤကတၢၢ်တဘျုးပတီၢ်ဒ်န့ၣ်လီၤ. ฉีกบัตรเลือกตั้งต่อหน้าประธาน တဲဝဲ ก่อนโดนคุมตัวดำเนินคดี ဖှီညါလၢပှၤဘၣ်မူဘၣ်ဒါအမဲာ်ညါ, ပှၤဘၣ်မူဘၣ်ဒါတမ့ၢ်ပှၤခိၣ်ပှၤနၢ်ဖးဒိၣ် တမ့ၢ်ကီၢ်ရ့ၣ်ခိၣ်ဘၣ်. ဘၣ်ဆၣ်သနာ်က့ တၢ်ဟ့ၣ်စိဟ့ၣ်ကမီၤလၢတၢ်ဃုထၢတဘျီညါအံၤန့ၣ် အါတက့ၢ်လၢအဝဲမ့ၢ်ဝဲကၠိခိၣ်ဖးဒိၣ် မ့တမ့ၢ်ဘၣ် မ့ၢ်ပှၤကူၣ်ဘၣ်ကူၣ်သ့ဖးဒိၣ် ပှၤဃုထၢထီၣ်လၢကကဲ ผอ. หน่วยเลือกตั้ง ဒီးအတၢ်စိတၢ်ကမီၤလၢကဟ့ၣ်လီၤတၢ်ကလုၢ်ဖဲတၢ်တနံၤညါအံၤန့ၣ် လၢပှၤကအဲၣ်ဒိးဖီၣ် နဘၣ်ဖီၣ်မတၤတဂၤလဲၣ်န့ၣ် ပၢၤကီၢ်ဘၣ်ဖီၣ်ပှၤတဂၤန့ၣ်လီၤ. ဘၣ်မနုၤလဲၣ် ထံကီၢ်တၢ်ဘျၢတၢ်စိတၢ်ကမီၤဟ့ၣ်အီၤတနံၤညါခဲလၢာ်ခဲဆ့, တမ့ၢ်န့ၣ် ผอ. တဂၤဘၣ် ပၣ်ဃုာ်ဒီးပှၤဒူပှၤသဝီဖိလၢလဲၤမၤမူဒါဖဲန့ၣ်, တနံၤညါ ယဲဒၣ်လၢတီၤပျၢ်ဒ့အသဝီပူၤလၢယလဲၤ vote ယဟူးထီၣ်ဒီးကၠီသ့ၣ်ဃံၣ် လၢပဒီပုၢ်ဝဲၢ်လၢ ဟဲအိၣ်ပှၤအီၣ်မ့ၤအီထံဝံၤ အူကလံၤဝံၤက့ၤဘၣ် ယလဲၤဒီးကၠီသ့ၣ်ဃံၣ်, ဒီးယထံၣ်န့ၢ်ကညီဖိလဲၤလဲၤလီၤ. တပာ်ယိၤနီတဂၤဘၣ် မၤမူမၤဒါ ပှၤလၢကွဲးလံာ်ဒီးကွဲးလံာ် ပှၤလၢအသ့လံာ်သ့လဲၢ်ဒူၣ်ဒီး မၤဝဲလၢကျီၢ် ဒီးပှၤပၢၤတၢ်ဒီးမၤဝဲလၢကျီၢ်, လၢအကျါန့ၣ် အဝဲဒၣ်န့ၣ် သဝီသးပှၢ်န့ၣ် အဝဲမ့ၢ်ဝဲဒၣ် ပှၤအဒိၣ်တဂၤ လၢတၢ်ဟ့ၣ်စိဟ့ၣ်ကမီၤ အိၣ်ဒံးတဂၤဒီး ပကိးလၢ ประธาน ผอ. หน่วยเลือกตั้ง အဝဲဒၣ်န့ၣ် ပိာ်မုၣ် ကညီဖိကိးဂၤဒဲးလီၤ. အဃိန့ၣ် တဟါညါကဘၣ်လဲၤလီၤကွၢ်တစဲးဖိ, မ့ၢ်မၤဒ်သိးပှၤတဂၤမၤဝဲဒီး ကစၢ်မးကစၢ်ရဲၣ်လီၤသးတဘၣ်ဘျီဒီး ဒုးအါထီၣ်ဂၤတၢ်ကမူၤတၢ်ကမၣ်, ဆိကမိၣ်သးလၢအဝဲမ့ၢ်န့ၢ်ကဲနာ်က့ဒီး အတၢ်တကဲထီၣ်တၢ်အဲၣ်လၢၤဘၣ်, ကဲထီၣ်တၢ်အဲၣ်လၢၤဘၣ်. ပှၤကိးဂၤဒဲး တနံၤညါအံၤခီန့ၣ် လၢပသဝီပူၤတီၤပျၢ်ဒ့ဟီဒီး ပှၤလီၤခီၣ်ယွဲသးအိၣ်ဝဲဒၣ်ခံဂၤ လၢနဲၣ်ရွဲၣ်ပတီၢ်န့ၣ် အိၣ်ခံဂၤစ့ၢ်ကီး နီၣ်ဂံၢ်ကနၣ်တၢကနၣ်ခံ, လၢမ့ၢ်ဘၢလၢဒူသဝီပတီၢ်န့ၣ် အိၣ်ခံဂၤ နာ်က့ကန့ၢ်ကဲတဂၤလီၤ. ကွၢ်တကွၢ်ထံၣ်, ကဲမဟါန့ၣ် နဆံး နအိၣ်န့ၣ် န FC ဒီး ပှၤလဲၤဟ့ၣ်ဂံၢ်ဘါ မ့ၢ်ဖးထီၣ်ကနၣ်တၢဒီး ဟ့ၣ် ဟ့ၣ် ကနၣ်ခံဒီး ဟ့ၣ် ဟ့ၣ် ပှၤတၢ်ဂ့ၢ်ဘါဂ့ၤဒိၣ်မးလီၤ. မ့ၢ်တုၤလၢဝံၤဘျီဒီး မတၤတဂၤန့ၣ်ဒီးဝံၤလီၤ. ပတဲမၤတၢ်မံၤန့ၣ် သးထီၣ်လီၤသးတသ့ဘၣ် ကွၢ်လၢဘူၣ်လၢကၢ်စ့ၢ်ကီးလီၤ. ဟဲဝံၤဟဲကၠီ မ့ၢ်အိၣ်န့ၣ် ပှၤဃုထၢနၤဒၣ်တၢ်လီၤ. ဘၣ်ဃးလၢတၢ်ဃုထၢလၢကီၢ်ကၠီၣ်တဲၣ်ပူၤဒီးတၢ်ဟူးတၢ်ဂဲၤလၢတနံၤညါခဲမဟါ update မ့ၢ်အိၣ် ယကတဲပၠးဒီပုၢ်ဝဲၢ်လၢတၢ်ကမၣ်လၢကဲထီၣ်သးလၢကီၢ်ကၠီၣ်တဲၣ်ပူၤလၢတနံၤညါတၢ်ဃုထၢအဂီၢ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.